ကဲ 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 ဟါလၢအဂ့ၤ တမူတကိးပှၤလၢကွၢ်တၢ်ဖိသ့ၣ်တဖၣ် ကိးနီၢ်ဂၤဒဲးပြး တမူတကိးသ့ၣ် ဟါညါယအိၣ်ဒီးတၢ်ကစီၣ်တခါနီၤ ယဟံးန့ၢ်ဝဲဒၣ်လၢ ข่าวสดออนไลน์ အတၢ်ကစီၣ် တမူတကိးသ့ၣ် အဝဲဒၣ်ပာ်ဖျါထီၣ်ကဘၣ်ဃးဒီးလၢဆီဒံၣ်အိၣ်ဝဲဒၣ်တခါ တမူတကိးသ့ၣ် ဆီဒံၣ်န့ၣ် လၢအပူၤကွံာ်န့ၣ် ပချီအီၤမံမံဝံၤလီၤန့ၣ် ပမ့ၢ်ကဲးဘ့ၣ်ဝံၤလီၤန့ၣ်ဒီး ပကထံၣ်ဘၣ်လၢဆီဒံၣ်အကိာ်ပူၤန့ၣ် ကအိၣ်ဝဲဒၣ်အဝါဒီးအဂီၤမ့ၢ်ဧါ, အတကိးဝါဒီးအတကိးဂီၤ ဘၣ်ဆၣ်သနာ်က့တၢ်ကစီၣ် ပာ်ဖျါထီၣ်ဝဲဒၣ်တခါအံၤန့ၣ်ဒီး ဆီဒံၣ်တခါအံၤန့ၣ် အဝဲဒၣ်အတကိးဝါတခါန့ၣ် ကဲထီၣ်က့ၤလၢအတကိးဂီၤဃီ ဒီးတၢ်ကစီၣ်တခါကဲထီၣ်သးလၢတၢ်လီၢ်န့ၣ် อำเภอแม่เสรียง จังหวัดแม่ฮ่องสอน မ့ၢ်လဲၤကွၢ်လၢတၢ်ကဝီၤပူၤန့ၣ် နကထံၣ်ဘၣ်လီၤ တမူတကိးသ့ၣ် တလီၤအီၣ်နီတစဲးဘၣ်. တၢ်ဆီဒံၣ်တဒၣ်လၢပနီၢ်ဆံးခါ တုၤလၢပဒိၣ်ထီၣ်ခဲခဲအံၤ တၢ်ပတထံၣ်ဘၣ်အတကိးဝါကဲထီၣ်အဂီၤနီတဘျီ, နလဲၤတိၢ်ယၤန့ၣ်ဒုး တမ့ၢ်နတၢ်ဂ့ၤ. အဝဲန့ၣ်မ့ၢ်တၢ်ကစီၣ်ဒုးပလီၢ် တမူတကိးသ့ၣ်နီၤ, နမ့ၢ်ထံၣ်တၢ်ကကအံၤန့ၣ် ဒုးပလီၢ်ဆိနသုအီၣ်နီတစဲးတဂ့ၤနီၤ. မ့မ့ၢ်လၢဆူၣ်ချ့ဝဲၤကျိၤလၢမဲၣ်စရံ တဲဝဲဒၣ်လၢ တၢ်လၢဆီဒံၣ်သ့ၣ်တဖၣ်န့ၣ် ဘၣ်မတၤဒုးဃိလဲၣ် အဘၣ်ကဲထီၣ်အဂီၤဂီၤကကန့ၣ် ခီဖျိလၢတဲဝဲဒၣ်အိၣ်ဒီးတၢ်ဃူတၢ်ဃၢ်တမံၤမံၤ အကိးဝဲဒၣ်လၢ bacteria ဘၣ်ဆနံး တၢ်ဃူတၢ်ဃၢ်သ့ၣ်တဖၣ်န့ၣ် အဝဲကလဲၤနုာ်လီၤဝဲဒၣ်လၢဆီဒံၣ်အကိာ်ပူၤဝံၤလီၤန့ၣ်ဒီး လဲၤနုာ်လီၤဆီတလဲဝဲဒၣ် ဆီဒံၣ်အယီၢ်, ဒီးတၢ်ဃူတၢ်ဃၢ်တကလုာ်အံၤန့ၣ်ဒီး ဆူၣ်ချ့ဝဲၤကျိၤလၢမဲၣ်စရံန့ၣ် တဲဝဲဒၣ်တသ့ၣ်ညါဝဲဒၣ်လီၤတံၢ်လီၤဆဲးဒံးဘၣ် မ့ၢ်အကဲ bacteria ဖဲလဲၣ်တကလုာ်လဲၣ် အသုန့ၣ်ကဘၣ်လဲၤမၤကွၢ်ဝဲဒၣ်ပာ်စၢၤ မ့ၢ်ဝံၤမး မ့ၢ်သ့ၣ်ညါဝဲဒၣ်မး ကဟဲက့ၤပာ်ဖျါထီၣ်ဝဲဒၣ်ကဒီးတဘျီကဒီး ဒီးဆူၣ်ချ့ဝဲၤကျိၤလၢမဲၣ်စရံန့ၣ် အသုန့ၣ်အိၣ်ဒီး တၢ်ဒုးပလီၢ်ဝဲဒၣ်ပှၤတဝီဖိ တဲဝဲဒၣ်နသုမ့ၢ်လဲၤပှ့ၤဆီဒံၣ်န့ၣ် ဆီဒံၣ်န့ၣ်ဒီး နမ့ၢ်ထံၣ်အဘ့ၣ် အဘ့ၣ်မ့ၢ်တဲာ်ထီၣ်န့ၣ် ပှ့ၤတဂ့ၤ, အမ့ၢ်ဖျိတဆူန့ၣ် ပှ့ၤတဂ့ၤ, ဆီဒံၣ်အဘ့ၣ်အိၣ်မ့ၢ်အိၣ်ဒီးဆီအ့ၣ်ဘူးတၢ်န့ၣ် ပှ့ၤတဂ့ၤ, အမ့ၢ်ဘၣ်အၢန့ၣ် ပှ့ၤတဂ့ၤ, အဝဲန့ၣ်မ့ၢ်တၢ်ဒုးပလီၢ် ဒီးတဲဝဲဒၣ်ဆီဒံၣ်န့ၣ် နသုပှ့ၤမ့ၢ်ဝံၤန့ၣ်ဒီး ပာ်အီၤလၢတၢ်ချံၣ်ဒၢပူၤမး, ဒီးနသုပှ့ၤမ့ၢ်ဝံၤန့ၣ်ဒီး နသုတလိၣ်ပာ်အီၤခံလါသၢလါဘၣ်, ပှ့ၤမ့ၢ်ဝံၤန့ၣ်အီၣ်က့ၤ, အလၢာ်မ့ၢ်ချ့န့ၣ် ဒ်ဂ့ၤဒၣ်ဟီတဲဝဲဒၣ်, နီၢ်ကီၢ်ဒုး အလၢာ်ချ့အဆီဒံၣ်န့ၣ် နပှ့ၤတကးန့ၣ် တနွံလဲၣ် လၢာ်လံ ဒီးဆူၣ်ချ့ဝဲၤကျိၤန့ၣ် တဲကဒီးဝဲဒၣ်လၢ နသုမ့ၢ်ထံၣ်ဆီဒံၣ်လၢ အတကိးဝါကဲထီၣ်က့ၤဂီၤဂီၤန့ၣ်မး တလိၣ်အီၣ်ဘၣ်နီၤ, ဒီးနသုမ့ၢ်ထံၣ်န့ၣ် လဲၤတဲပၠးဘၣ် ဆူၣ်ချ့ဝဲၤကျိၤလၢအအိၣ်ဘူးဒီးနသုသ့ၣ်တဖၣ်န့ၣ် အဟဲနုာ်လီၤကွၢ်န့ၢ်နသု, ခီဖျိလၢတၢ် ခီဖျိလၢဆီဒံၣ်အတကိးဂီၤန့ၣ်န့ၣ် အဝဲယိၤတဲဝဲဒၣ် มันเป็นสิ่งที่ไม่ปกติ အတအိၣ်ခ့ဘၣ်, တၢ်အဃိသတးဒီးန့ၣ်ဒီး နမ့ၢ်ထံၣ်န့ၣ် အီၣ်နီတစဲးတဂ့ၤ, နမ့ၢ်ထံၣ်န့ၣ် လဲၤတၢၢ်ဆိလၢပှၤဘၣ်မူဘၣ်ဒါန့ၣ်, အဝဲန့ၣ်မ့ၢ်တၢ်ကစီၣ်ဒုးပလီၢ်တခါ တမူတကိးသ့ၣ် နသုမ့ၢ်ထံၣ်န့ၣ် အီၣ်တဂ့ၤနီၤ, အီၣ်နီတစဲးတဂ့ၤ, မ့ၢ်ထံၣ်န့ၣ် လဲၤတဲပၠးလၢပှၤဘၣ်မူဘၣ်ဒါ, မၢပှၤဘၣ်မူဘၣ်ဒါဟဲလီၤကွၢ်န့ၢ်နသု, ဝံၤလီၤန့ၣ်ဒီးအသုကက့ၤကၠီၤဝဲဒၣ်လီၤန့ၣ် ကဘၣ်က့ၤမၤကွၢ်ဝဲဒၣ်လၢ ห้องแล็บ အပူၤမး, အဝဲန့ၣ်မ့ၢ်တၢ်ကစီၣ်လၢမုၢ်တဟါညါအံၤ တၢ်ဘျုး.